တၢ်သးခုကစီၣ်တၢ်မၤအီၤန့ၣ် ယနုာ်လီၤန့ၣ် မ့ၢ်ဘၣ်တဲအံၤဒီး အခီၣ်ထံးအီၤ ယအဲၣ်ဒိးမ့ၢ်အိၣ်သးသနာ်က့ ယသးက့မၤတီသးဒီး ယသးက့မၤပှၤထူစံာ်ဖိ ပှၤမၤတၢ်မၢဖိယိယိလီၤ. ယအဲၣ်ဒိးမၤတၢ်မၢဖိတၢ်မၤလီၤ. ယသးအီၤန့ၣ် တၢ်ဝဲန့ၣ်တၢ်မၢဖိလီၤ. ဒီးသနာ်က့န့ၣ် ကစၢ်အကိး ခီဖျိလၢသရၣ်ဒိၣ်နၤသၣ် အဝဲဟဲတဲယၤ ခဲအံၤနက့မၤတၢ်မၢဖိဝံၤ က့ထီၣ်ဝံၤလံာ်စီဆှံကၠိ တခါခါ နကြၢးထီၣ်လီၤ. ပှၤမုၢ်လၢ်နၤ နကမၤတၢ်လၢကီၢ် အဝဲဟဲမၢလံာ်စီဆှံက့ အခဲအံၤဒီး ယမၤတၢ်မၢဖိလၢ 92, 93 10 နံၣ်အတီၢ်ပူၤန့ၣ် ဟဲတဲယၤခဲအံၤဒီး မ့ၢ်ဘၣ်တဲ ခီဖျိလၢအဝဲတၢ်မၢလံာ်စီဆှံဒီးဟ့ၣ်ဂံၢ်ဘါယၤအဃိ ယထီၣ်က့ၤလံာ်စီဆှံကၠိဖဲန့ၣ်မး. ဒီးဖျိထီၣ်အီၤန့ၣ် 96 ယဖျိထီၣ်ဒီး လၢဒံၣ်ထံၣ်ဒီး ဖဲန့ၣ်အခါယဖိအိၣ်သၢဂၤအံၤ, ယဖိအိၣ်သၢဂၤဒီး ယဲက့နုာ်လီၤမၤတၢ်လၢဝ့ၢ်သးဝံၣ်တၢ်အိၣ်ဖှိၣ် ဒ်တၢ်အိၣ်ဖှိၣ်နဲၣ်ရွဲၣ်အသိး 3 နံၣ်, 96 တုၤ 98 ဒီးယဲက့မၤတၢ် 3 နံၣ်လၢသးဝံၣ်တၢ်အိၣ်ဖှိၣ် ဒ်တၢ်အိၣ်ဖှိၣ်နဲၣ်ရွဲၣ်အသိးဝံၤဒီး တၢ်အိၣ်ဖှိၣ်ဒုးကိးယၤစ့ၢ်ကီး နာ်က့န့ၣ် ယပှၤတဲယၤအခီၣ်ထံးအီၤန့ၣ် ကကိးယၤဒၣ် 10 နံၣ်လီၤ. အဃိန့ၣ်ဒီး ကိးအါထီၣ်ယၤတနံၣ် ယမၤ 3 နံၣ်ဝံၤလံ. အဃိန့ၣ် ဝံသးစူၤပျဲယၤလီၤ. တၢ်အၢၣ်လီၤအိၣ်လၢကကိးယၤဒၣ် 10 နံၣ်လီၤ. အဃိန့ၣ်ဒီး ယမၤဖဲန့ၣ်တၢ်ဝံၤဝံၤဒီး ယခီဃီၤဆူကီၢ်န့ၣ် ကီၢ်ကျဲးစၢးကရၢနဲၣ်ရွဲၣ် ဖိသရၣ်စ့ၣ်တ့ၣ်အီၤကိးယၤလၢ ကျဲးစၢးကရၢဟးဝ့ၤဝီၤ 1999 န့ၣ် ဒီး 2000 န့ၣ် ယမၤကျဲးစၢးကရၢဟးဝ့ၤဝီၤ, မၤကျဲးစၢးကရၢဟးဝ့ၤဝီၤအဖၢမုၢ်လီၤ. ကီၢ်န့ၣ် တၢ်မၢခိၣ်လီၤအဃိ အဝဲန့ၣ်သုးအလီၢ်အကျဲဆူ ဝ့ၢ်တကူၣ်လၢကလဲၤဖံးလဲၤမၤတၢ်အဃိန့ၣ်ဒီး လၢတၢ်မၢခိၣ်လီၢ်န့ၣ် ယစးနုာ်လီၤဘၣ်လၢ 2000 ဒီး 2001 အနံၣ်ဂီၤပူၤန့ၣ် ယနုာ်လီၤဘၣ်ဆူကီၢ် တၢ်ဖံးတၢ်မၤပူၤ လဲၤလၢတၢ်မၢခိၣ်, ဒီးယမၤတၢ်မၢခိၣ် 3 နံၣ်ပှဲၤထီၣ်ဒီး 2003 န့ၣ် ယစးမၤစၢၤဘၣ် မၤစၢၤကီၢ်နဲၣ်ရွဲၣ်တၢ်ဖံးတၢ်မၤ, ဒီးကီၢ်နဲၣ်ရွဲၣ်မ့ၢ်လၢ သရၣ်ဒိၣ်အီၤထိန့ၣ်လၢယမဲာ်ညါတဂၤ, အဝဲမ့ၢ်သရၣ်ဒိၣ်အီၤထိန့ၣ် ကီၢ်နဲၣ်ရွဲၣ်ခံဂၤတဂၤအစိၤန့ၣ်ဒီး ယမၤစၢၤဘၣ်အီၤဒ်မၤစၢၤကီၢ်နဲၣ်ရွဲၣ်အသိးဝံၤဒီး 2004 နံၣ် အဝဲတၢ်အိၣ်ဆူၣ်အိၣ်ချ့တဂ့ၤဒီး စးထီၣ်လၢ 2004 နံၣ်ဒီးတုၤအခဲအံၤဘၣ်နီၤ, လၢ 2025 ကီၢ်တၢ်အိၣ်ဖှိၣ်ဝံၤန့ၣ် လၢကီၢ်နဲၣ်ရွဲၣ်တၢ်ဖံးတၢ်မၤအပူၤန့ၣ် လၢ 22 နံၣ်ဒီး 23 နံၣ်အတီၢ်ပူၤန့ၣ် ယမၤဘၣ်တရဲၣ်ဃီလၢကီၢ်တၢ်ဖံးတၢ်မၤအပူၤန့ၣ်လီၤ. ဒီးတနံၤညါအံၤဒုးကီၢ်တၢ်အိၣ်ဖှိၣ် ကမျၢၢ်တၢ်အိၣ်ဖှိၣ် ဖဲ 2025 လါမၤရှး 28, 29 န့ၣ်ဒုးန့ၣ်ဒီး ကမျၢၢ်တၢ်အိၣ်ဖှိၣ်အခါဒီး ဟ့ၣ်ခီဟ့ၣ်နီၤလီၤက့ၤ တၢ်ဖံးတၢ်မၤဆူ ကီၢ်နဲၣ်ရွဲၣ်အသီလၢဘၣ်တၢ်ဃုထၢအီၤန့ၣ်လီၤ. ဘၣ်မနုၤလဲၣ်န့ၣ် ဖဲတၢ်ဃုထၢတိၢ်လီၤသံကွၢ်ယၤ ယအိၣ်လၢလီၢ်မံခိၣ် ယက့ၤတုၤလၢစ့ၣ်ကပူၤဝံၤဒီး ဘၣ်ထီၣ်တၢ်ဆါဟံၣ်အီၤခံဘျီလၢ KBC အဝဲသ့ၣ် အိၣ်ခိးယၤတန့ၢ်လၢၤဘၣ်ဒီး ဆဲးကျိးလီၤလၢ phone န့ၣ် ယတဲလၢယတမၤလၢၤဘၣ်. ယသးပူၤန့ၣ်ဒုး ကစၢ်အတၢ်မၤန့ၣ် ကစၢ်ကဆိကတီၢ်ယၤလၢတၢ်ဂ့ၢ်တခါခါလီၤ. အဃိန့ၣ်ဒီး အဝဲအံၤန့ၣ် ယသ့ၣ်ညါလၢအခဲအံၤန့ၣ် ယခီၣ်ယဘၣ်ကွဲး ယဟးတကျၢၤတနုာ်လၢၤဘၣ်. ယယီၢ်ဒ့ယဘၣ်ကွဲး ယီၢ်ဒ့တကျၢၤလၢၤဘၣ်. အဃိန့ၣ် အဝဲအံၤဒုးယကမၤတၢ်ဆူညါန့ၣ် ယဂံၢ်ဘါတလၢတပှဲၤဘၣ်. အဃိန့ၣ် ယသ့ၣ်ညါလၢ အဝဲအံၤကစၢ်ယွၤ မၢယၤလၢနဲၣ်ရွဲၣ်အတၢ်မၤအံၤဒုးဖဲအံၤလီၤ. အဃိန့ၣ် ယတတူၢ်လိာ်လၢၤဘၣ်ဒီး ယတဲက့ၤအဝဲသ့ၣ်ဒီး ဝံသးစူၤဃုထၢက့ၤဒၣ် နဲၣ်ရွဲၣ်သဃဲၤလၢကမၤတၢ်ဆူညါဒ် နဲၣ်ရွဲၣ်အသီတဂၤအသိးလၢ ကီၢ်တၢ်ဖံးတၢ်မၤန့ၣ်လီၤန့ၣ်ဒီး ယအၢၣ်လီၤအဝဲသ့ၣ် ယတဲထၢလီၤက့ၤအဝဲသ့ၣ်လၢအတၢ်ဃုထၢတိၢ်လီၤအတၢ်သံကွၢ်တဘျီညါအံၤန့ၣ်လီၤ. မ့ၢ်တၢ်ဘျုး ယနုာ်လီၤမၤတၢ်လၢ ခွ့စၢၣ်န့ၣ် ခီၣ်ထံးဒုဒီးတၢ်မၢခိၣ်လီၤ. ဖဲန့ၣ်အခါဒု ခွ့စၢၣ်ဒုပှၤကိးလၢဖိမံမူဒါခိၣ် လၢတၢ်သးခုကစီၣ်ပှၤနဲၣ်တၢ် မူဒါခံခါအံၤန့ၣ် ပှၤတနီၤစံန့ၢ်ယၤတဂၤဃီလီၤ. လၢကီၢ်တနီၤဒီးဒုအိၣ်တဂၤစုာ်စုာ်လီၤနီၤ. ဒ်လဲၣ်ဒ်လဲၣ် ယမၤသကိးတၢ်ဖဲန့ၣ်ဒီး ယရ့လိာ်ဘၣ်ထွဲဘၣ်ဒီး အမုၢ်ဆၣ်ဂ့ၤ လၢအမ့ၢ်တၢ်သးခုကစီၣ် တၢ် နံၣ်က 21 တၢ်သးခုကစီၣ် ဖိမံမူဒါခိၣ်နီၤ ဖါတံၣ်စၢ်ဝဲဒု ယကနၣ်ယလူၤထွဲဒၣ်တစဲး သ့ၣ်ညါထွဲဒၣ်တစဲးဖိလီၤ အဝဲအတၢ်ဖံးတၢ်မၤ ဘၣ်နာ်က့ဒီး လၢပကဲလၢကီၢ်တၢ်မၢခိၣ်ဒီးပရ့လိာ်ဘၣ်ထွဲလၢခွ့စၢၣ် နံၣ်က 21 ဖိမံမူဒါခိၣ်သရၣ်မုၢ်ဆၣ်ဂ့ၤန့ၣ်ဒီး အဝဲအံၤပရ့လိာ်ဘၣ်ပသးမုၢ်ဒိၣ်မးလီၤ. ဖဲန့ၣ်အစိၤဒုဒီးခွ့စၢၣ်နဲၣ်ရွဲၣ်မ့ၢ်ဝဲဒၣ် သရၣ်ဒိၣ် Doctor အီနၢ်ညိၣ်လီၤ. ဒီးသရၣ်မုၢ်ဆၣ်ဂ့ၤ ပမၤသကိးတၢ်အဆၢကတီၢ်န့ၣ် တၢ်လၢသးပ့ၤနီၣ်တသ့အီၤန့ၣ် ခွ့စၢၣ်န့ၣ် Doctor အီနၢ်ညိၣ်တဲယၤ စၢ်ဧၢ, နမ့ၢ်ပာ်စူၢ်ခဲအံၤ ယကလဲၤကိးနၤ, အခဲအံၤနပူၤဒီးနပာ်အီၤအိၣ်လၢရခၢၣ်ကီၢ် ဒီးလဲၤမၤတၢ်ဖဲန့ၣ်, အဃိန့ၣ်ဒီး အခဲအံၤစ့ၢ်ကီး နမ့ၢ်လၢနကထံၣ်လိာ်အိၣ်သကိးဘၣ်နပူၤဒီး ယပူၤလၢယဖီလာ်တဂၤအီၤလဲၤအိၣ်လၢ ဘူးသံတောင် မောင်တော, ဘၣ်ထွဲဒီးမြို့ တၢ်အိၣ်ဖှိၣ်ဖိလၢအိၣ်လၢ လေးမိုင်စခန်းန့ၣ်, ယပာ်အီၤန့ၣ် ယပူၤလဲၤမၤတၢ်လၢ NGO ဒီး အဝဲလဲၤအိၣ်ယံၤဝဲလၢ ဘူးသံတောင် န့ၣ်, ဘၣ်ဆၢကတီၢ်ဝဲန့ၣ် အဃိဒီး ဖဲယပာ်စူၢ်ဝံၤလၢ 2006 နံၣ်န့ၣ်, 2006 နံၣ်န့ၣ်ဒီး အဝဲဒၣ် လဲၤကိးယၤလီၤ, ဒီးပလဲၤသကိးဘၣ်ဒီးသရၣ်မုၣ်စၢ်ဂ့ၤသ့ၣ်တဖၣ်, ဒီးတၢ်ရ့လိာ်ဘၣ်ထွဲလၢခိၣ်နၢ်သ့ၣ်တဖၣ်အဃိန့ၣ် လၢခိၣ်နၢ်သ့ၣ်တဖၣ် တၢ်ပၢတၢ်ဆှၢအသူၣ်ဂ့ၤသးကျိၤ အတၢ်ပာ်သူၣ်ပာ်သး ပပလၢၢ်ဘၣ်မ့ၢ်နီၤ, တမ့ၢ်ထဲလၢပလဲၤတၢ်သးခုကစီၣ်လၢမြို့ဒီး လဲၤသူၣ်လီၤကျဲၤလီၤတၢ် စံၣ်တဲၤတဲလီၤတၢ် ရ့လိာ်ဘၣ်ထွဲ တၢ်လဲၤတၢ်က့ၤသ့ၣ်တဖၣ်န့ၣ် မ့မ့ၢ်လၢ December တလါ 17 အတီၢ်ပူၤဘၣ်ဆၣ် ပပလၢၢ်ဘၣ်က့ၤခိၣ်နၢ်သ့ၣ်တဖၣ်လၢကဲခိၣ်ကဲနၢ် သူၣ်ကျဲၤပၢဆှၢတၢ်ဒီး အဝဲသ့ၣ်အသူၣ်ဂ့ၤသးကျိၤဘၣ်နီၤ, အဃိန့ၣ် ဖဲန့ၣ်န့ၣ်ဒီး အဆိကတၢၢ်ဒီး Christian န့ၣ် Doctor အီနၢ်ညိ ပမၤသကိးတၢ်ဒုးပထံၣ်လီၤပသးတနံၣ်ခံဘျီလၢ ECMC လီၤ. ဘၣ်ဆၣ်ဖဲပလဲၤ တၢ်ဆၢကတီၢ်ဖုၣ်ကိာ်အီၤန့ၣ် အသီ 17 အတီၢ်ပူၤန့ၣ် အဝဲသ့ၣ် တၢ်ကိးပှၤ ဒီး မၤသကိးဘၣ်လၢတၢ်သးခုကစီၣ် ကီၢ်မြို့ December campaign န့ၣ်ဒီး ပထံၣ်ဘၣ်အဝဲသ့ၣ်သူၣ်ဂ့ၤသးကျိၤလၢ မ့ၢ်ပှၤသ့ၣ်တဖၣ်လၢအိၣ်ဒီးသူၣ်ဂ့ၤသးကျိၤလၢ အဂ့ၤအဘၣ်ကြၢးဝဲ ဒီး ဟ့ၣ်လီၤအသး ဒီးပာ်သူၣ်ပာ်သးလၢအဂ့ၤ ဒီးအတၢ်ကဲခိၣ်ကဲနၢ် အတၢ်သုးတၢ်ကျဲၤလၢ campaign တခါအံၤ တၢ်ကဲထီၣ်လိၣ်ထီၣ် တမ့ၢ်ထဲလၢလဲၤစံၣ်တဲၤတဲလီၤသူၣ်ဖှံသးညီဘၣ်, အိၣ်စ့ၢ်ကီးဒီး တၢ်သုးတၢ်ကျဲၤလၢတၢ်လီၢ်တတီၤဘၣ်တတီၤအဂီၢ်န့ၣ် တၢ်သူၣ်ထီၣ်ဘှီထီၣ်သူၣ်ဂ့ၤသးကျိၤ တၢ်မၤလိမၤဒိး တၢ်ကူစါယါဘျါ ဒီးမ့မ့ၢ်တၢ်ဆၢကတီၢ်ဖုၣ်ကိာ်သနာ်က့န့ၣ် မ့ၢ်တၢ်လၢပထံၣ်က့ၤလၢအဝဲသ့ၣ်အတၢ်ကဲခိၣ်ကဲနၢ်သုးကျဲၤတၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအဂ့ၤဝဲကြၢးဝဲလီၤ. ဒီးသရၣ်မုၣ်စၢ်ဂ့ၤစ့ၢ်ကီး ဖဲပလဲၤအဆၢကတီၢ်န့ၣ်ဒီး ပသ့ၣ်ညါပရ့လိာ်ဘၣ်ထွဲဘၣ်, ဒီးပသ့ၣ်ညါရ့လိာ်ဘၣ်ထွဲတၢ်အိၣ်ဖှိၣ်ရိဖှိၣ်အီၤန့ၣ် မ့ၢ်တၢ်ဆၢကတီၢ်ဖုၣ်ကိာ်လီၤ. ဖဲန့ၣ်ဒုးပလဲၤဘၣ်တၢ်ဆၢကတီၢ် အသီ 17 ဘၣ်ဆၣ်ဒီး ပရ့လိာ်ဘၣ်သးဘူးတံၢ်ဒီးပသ့ၣ်ညါ အဝဲတၢ်ပာ်သူၣ်ပာ်သးသူၣ်ဂ့ၤသးကျိၤဒီးပရ့သကိးမုၣ်လီၤ. တုၤအီၤလၢအဝဲအိၣ်ဘှံးက့ၤလၢ ခိၣ်မံဖိနါခိၣ်တၢ်ဖံးတၢ်မၤလီၤ. ဒီးလၢခိၡၢၣ် တၢ်ဘၣ်ထွဲလၢ ခိၡၢၣ် ECMC တၢ်ဖံးသကိးမၤသကိးအပူၤန့ၣ် ယမၤတၢ်လၢကီၢ်အီၤန့ၣ် အိၣ်လၢအနံၣ် 20 ဘျဲၣ်အဃိန့ၣ် ခိၡၢၣ်နဲၣ်ရွဲၣ်လၢမၤသကိး သ့ၣ်တဖၣ်န့ၣ် မ့ၢ်ဝဲဒၣ်အဆိကတၢၢ် Doctor အီနၢ်ညိ, သရၣ်မုၣ်ဒိၣ် Doctor ကရံထါဒ့, ဝံၤဒီးသရၣ်ဒိၣ် Doctor Samson, ဒီးတုၤအီၤလၢခဲအံၤသရၣ်ဒိၣ် ယွၤဒူမူသ့ၣ်တဖၣ်လီၤ. အဃိန့ၣ် ယမၤတၢ်အဆၢကတီၢ်န့ၣ် ယခီဖျိမၤသကိးဘၣ် လၢခိၡၢၣ်တၢ်ဖံးတၢ်မၤပူၤန့ၣ် ထံၣ်ဘၣ်က့ၤခိၣ်နၢ်သ့ၣ်တဖၣ် အတၢ်သုးတၢ်ကျဲၤ, ဒီးခိၣ်နၢ်သ့ၣ်တဖၣ် အိၣ်ဒီးအတၢ်ကူၣ်ဘၣ်ကူၣ်သ့ အတၢ်ပၢတၢ်ဆှၢလၢအဂ့ၤ, တၢ်ရ့လိာ်ဘၣ်ထွဲလၢအဂ့ၤ, ဒီးတၢ်ရ့ဒံးရ့သကိးလၢအဂ့ၤ, ဒီးတၢ်အံးက့ၤကွၢ်က့ၤခရံာ်ဖိလံၤ, ဒီးဆီၣ်ထွဲက့ၤ ဟ့ၣ်ဂံၢ်ဘါက့ၤခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်ခဲလၢာ်န့ၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးအသူၣ်ဂ့ၤသးကျိၤ လၢအခိၣ်နၢ်အပတီၢ်လၢအဝဲသ့ၣ်ထီၣ်ဘးဝဲအလီၢ်န့ၣ် ကြၢးဝဲဘၣ်ဝဲဒီး တၢ်ပာ်သူၣ်ပာ်သးလၢအဂ့ၤ, တၢ်အံးထွဲကွၢ်ထွဲလၢအဂ့ၤ, တၢ်ပၢတၢ်ဆှၢလၢအဂ့ၤ, တၢ်ဟ့ၣ်ကူၣ်နဲၣ်ကဲလၢလၢအဂ့ၤသ့ၣ်တဖၣ်လီၤ. ရ့ဘၣ်အဝဲသ့ၣ်မူဒိၣ်မးလီၤ. တုၤအီၤလၢသရၣ်ဒိၣ်ယွၤဒူမူဒၣ်လဲာ်န့ၣ် အဝဲ ဒုးမ့ၢ်လွံၢ်ဂၤတဂၤလၢယကဲ ကီၢ်ပံာ်သးဝံၣ်ကီၢ်နဲၣ်ရွဲၣ်ဒီးရ့လိာ်ဘၣ်ထွဲန့ၣ် အဝဲမ့ၢ်တံၤသကိးအဂ့ၤတဂၤလၢယဂီၢ်လၢယသးပ့ၤနီၣ်တသ့ဘၣ်. ဖဲလၢ 2024 ယတၢ်မၤအနံၣ်ဝဲဒီးကကတၢၢ်လံ ယကအိၣ်ဘှံးလံန့ၣ်ဒၣ်က့ၤန့ၣ် အဝဲ ကူးဘံၣ်ကယာ်ဘၢယၤ လၢယဟဲက့ၤလၢစင်္ကာပူ လၢ 2024 လါ August 8 လပိုင်း တစူၢ်တကျ့ ဟဲကွၢ်လၢတၢ်ဆါဟံၣ် ယထီၣ်တၢ်ဆါဟံၣ်ခံဖျၢၣ် ဟဲတုၤဝဲခံဘျီစ့ၢ်လီၤ. အဃိဒီး ယထံၣ်ဘၣ်ခိၣ်နၢ်တဂၤအံၤန့ၣ် မ့ၢ်ခိၣ်နၢ်လၢ အဲၣ်ဘၣ်ယၤ သူၣ်အိၣ်သးအိၣ်ယၤ လၢတၢ်ဖံးတၢ်မၤပူၤ တၢ်ရ့လိာ်ဘၣ်ထွဲပူၤလၢကီၢ် တၢ်ထံဒိၣ်နိယွၤကလံၤမုၢ်တွၤ အခဲအံၤတၢ်ဃ့ၢ်မှံဟးဖျိး လံာ်စၢၤတၢ်တသၢတနါကဲထီၣ်ဒ်လဲၣ်ဒ်လဲၣ် အဆၢကတီၢ်န့ၣ် အဝဲ ဆဲးကျိးသံကွၢ်ပှၤ ဒီး တၢ်လၢအလိၣ်န့ၣ် ဆီၣ်ထွဲမၤစၢၤပှၤ လၢဘၣ်ထွဲဒီး DPN အကမံးတံာ် အတၢ်ပၢတၢ်ဆှၢ အတၢ်သုးတၢ်ကျဲၤ ဒီးတၢ်ဘၣ်ထွဲတုၤအိၣ်ဆူကီၢ်န့ၣ်ဒီး ဆီၣ်ထွဲမၤစၢၤက့ၤပှၤလၢ ဘၣ်ထွဲဒီးအခဲအံၤ ပှၤသုးလီၢ်သုးကျဲသ့ၣ်တဖၣ် ပှၤဘၣ်ကီဘၣ်ခဲသ့ၣ်တဖၣ် ထံဒိၣ်နိယွၤသ့ၣ်တဖၣ် အဝဲသ့ၣ်ဆီၣ်ထွဲမၤစၢၤပှၤလၢ ပကီၢ်လၢတၢ်လိၣ်သ့ၣ်တဖၣ်လီၤ. အဃိဒီး ပနၢ်ဝဲခဲအံၤလၢခံ လၢယဂီၢ်လၢ ယရ့လိာ်ဘၣ်ထွဲတ့ၢ်အကတၢၢ်တဂၤသရၣ်ဒိၣ်ယွၤအဒိးမူဒု ယစံးဘျုးဘၣ်အီၤဒိၣ်မးလီၤ. အဝဲ ဖဲယအိၣ်လီၢ်န့ၣ် ဟဲတုၤအဃိန့ၣ်ဒီး လၢယတၢ်သ့ၣ်ညါမၤနီၣ်အပူၤန့ၣ် ယသးပ့ၤနီၣ်တသ့ဘၣ်လၢ အဝဲအတၢ်အဲၣ်ဘၣ်ယၤ အတၢ်ခူဘံၣ်ကယာ်ဘၢယၤ ဒီးအဝဲအတၢ်ဟဲန့ၣ်မ့ၢ်ဒၣ် ခဝ့ၡၢၣ်ဝဲၤကျိၤအခၢၣ်စး ဒီးခဝ့ၡၢၣ်ဒီတခါအခၢၣ်စး ဒီးခဝ့ၡၢၣ် ECMC အခၢၣ်စးလီၤ. အဃိဒီးယစံးဘျုးဘၣ်က့ၤခိၣ်နၢ်ခဲလၢာ်လၢ ယတၢ်ဘၣ်ထွဲမၤသကိးတၢ်အပူၤန့ၣ် ပကတဲဒုးအိၣ်အါမးလီၤ. ဘၣ်ဆၣ်တၢ်လၢပသးပ့ၤနီၣ်တသ့လၢ ပၢၢ်ထီၣ်လၢယသးပူၤန့ၣ်ဒီး အဝဲအံၤ ယတစံးဘျုးဘၣ်ခိၣ်နၢ်သ့ၣ်တဖၣ်အံၤ ယအိၣ်တသ့ဘၣ်. တမ့ၢ်ယတဲထဲလၢ သရၣ်ဒိၣ်ယွၤနမူတဂၤဘၣ်, စးထီၣ်လၢ Doctor အီနၢညိၣ်န့ၣ် ယပာ်ဆူခါဟဲသုးကျဲၤ ဆီၣ်ထွဲမၤစၢၤယၤ အဂ့ၤကတၢၢ်လီၤ. မိၢ်ကရံစ့ၢ်ကီး အဝဲဒၣ် တၢ်ဘၣ်ထွဲဒီးယၤဂ့ၤလီၤ. အဝဲဟဲတုၤဒီးသံကွၢ်ယၤ ဒီးအကွၢ်ဝဲတဘျီဒီးသ့ၣ်ညါဝဲ နဟံၣ်န့ၣ်ယ့ၢ်ကဲသ့ၣ်တၢ်, ယ့ၢ်ကဲသ့ၣ်တၢ်တမ့ၢ် နဟံၣ်န့ၣ် အဝ့ၢ်ၡီၣ်သဲတအိၣ်ဝဲ အါ မ့ၢ်ထဲန့ၣ် တၢ်လိၣ်လီၤ. ဒီးအဝဲဒၣ် ကွၢ်ဝဲတၢ်လိၣ်ဘီဒီး ဟ့ၣ် present ယၤ အဝ့ၢ်ၡီၣ်သဲတဖျၢၣ်န့ၣ် ဖဲန့ၣ်အခါကလီၤလၢ သၢကလီၢ်ဃာ် ဘၢၣ်ကဝီၤန့ၣ် ဒီးယမၤန့ၢ်ဘၣ် အဝဲအတၢ်အဲၣ် အတၢ်မၤသကိး မ့မ့ၢ်သရၣ်ဒိၣ် Doctor Samson န့ၣ် အဝဲ ထီဘိန့ၣ်ခူဘံၣ်ကယာ်ဘၢယၤ ဒီး ခဝ့ၡၢၣ် နၢၤရၢလွံၢ်ဂၤအံၤန့ၣ် ယပာ်သူၣ်ပာ်သးအတၢ်ဂ့ၤတဂၤတမံၤလီၤ. အတၢ်ထံၣ်လၢယဂီၢ်တဂၤတမံၤလီၤ. တမ့ၢ်ထဲယၤဘၣ်, နၢၤရၢခဲလၢာ်ဒုး အဝဲသ့ၣ်ရ့လိာ်ဘၣ်ထွဲဝဲဒီး နၢၤရၢခဲလၢာ်ကပျၢၤဘၣ်အဝဲသ့ၣ်တၢ်အိၣ်သးလီၤ. ယဲဒုး မ့မ့ၢ် Doctor Samson န့ၣ် အဲၣ်ဒိးယလဲၤတုၤဘၣ်ကီၢ်အမဲရကၤ မၢယမၤ passport မၢယကတဲာ်ကတီၤယသး, ယစံးဘျုးဘၣ်လီၤ. ယမ့ၢ်တလဲၤဘၣ်ဒီးက့ၤ reject သနာ်က့န့ၣ် အဝဲအတၢ်ကျဲးစၢးလၢယဂီၢ်န့ၣ်လီၤ. ဒီးလၢသရၣ်ဒိၣ်ယွၤဒိၣ်မူတခီန့ၣ် ခီဖျိလၢဝဲၤကျိၤဒီး ထံအါကီၢ်အါ ယတလဲၤဘူးဘၣ်. မၤနာ်က့န့ၣ် အဝဲသ့ၣ်အတၢ်သုးကျဲၤဆီၣ်ထွဲဒီး ယလဲၤဘၣ်ဆူ စင်္ကာပူ လၢပိာ်ခွါဝဲၤကျိၤအတၢ်ရ့လိာ်မုာ်လိာ် တၢ်အဲၣ်တၢ်ကျဲၤလီၤ. အဃိဒီးခိၣ်နၢ်လွံၢ်ဂၤအံၤန့ၣ် အိၣ်ဒီးအတၢ်ဂ့ၢ်ဖိသ့ၣ်တဖၣ်လၢပသးပ့ၤနီၣ်တသ့လီၤ. တၢ်အိၣ်ဖှိၣ်ရိဖှိၣ်အပူၤ တၢ်ရ့လိာ်ဘၣ်ထွဲစံးကတိၤသကိး ကီၢ်တၢ်ဖံးတၢ်မၤဘၣ်ထွဲသုးကျဲၤပၢဆှၢ မၤစၢၤသကိးန့ၣ် တလီၤပျဲၢ်လီၤဟိဘၣ်. မ့မ့ၢ်သရၣ်ဒိၣ် Doctor Samson န့ၣ် ပထံဒိၣ်နိယၤလၢ 2015-16 န့ၣ် အဝဲသုးကျဲၤန့ၢ်ပှၤ တၢ် ကယ်ဆယ်ရေးအဂီၢ် စဲးချံသ့ၣ်တဖၣ်လၢ ပကဆၢထီၣ်ဆၢလီၤတၢ်အီၣ် ပှ့ၤန့ၢ်ဝဲစဲးချံ ဒီးစဲးချံခံဘ့ၣ်ညါ ဒီးတၢ်တိစၢၤမၤစၢၤလီၤက့ၤပတၢ်ဖံးတၢ်မၤ အဝဲအစိၤဒုလၢဘၣ်လၢထံဒိၣ် မ့မ့ၢ်သရၣ်ဒိၣ်ယွၤနမူအစိၤဘၣ်လၢ အခဲအံၤ သဘာဝဘေးဒဏ်အမျိုးမျိုး ဒီးအဝဲဘၣ်သုးကျဲၤမၤစၢၤ အဃိန့ၣ် ယစံးဘျုးဘၣ်အံၤ ခိၣ်နၢ်သ့ၣ်တဖၣ်ရ့လိာ်ဘၣ်ထွဲ ဒီးခိၣ်နၢ်တစိၤဘၣ်တစိၤ အကရၢခိၣ်သ့ၣ်တဖၣ်စ့ၢ်ကီး မ့ၢ်ပှၤလၢအကါဒိၣ်လၢ ဟ့ၣ်ဂံၢ်ဘါမၤသကိးတ့ၢ်တၢ်ဒီးယၤလၢကီၢ်လီၤ. မ့ၢ်တဲတဂၤတဂၤအဂ့ၢ်တလၢာ်ဘၣ် ခဝ့ၡၢၣ်ကရၢခိၣ်သ့ၣ်တဖၣ်အိၣ်ဒီး အတၢ်ဂ့ၢ် အတၢ်ရ့လိာ်ဘၣ်ထွဲ အတၢ်တိစၢၤမၤစၢၤပှၤအိၣ်လီၤ. နာ်က့ယအဲၣ်ဒိးတဲအဒိတခါဖဲထံဒိၣ်နိယွၤ 2015-16 န့ၣ် အဝဲန့ၣ် ကရၢခိၣ်စၢၤမ့ၢ်ဝဲဒၣ် သရၣ်ဒိၣ် Victor မီမီလီၤ. အဝဲဒၣ်မ့ၢ်စ့ၢ်ကီး မါဒလ့တၢ်အိၣ်ဖှိၣ်သရၣ်ဒိၣ်တဂၤ မၤစၢၤဒီးအဝဲဒၣ် လၢတၢ်ဆၢကတီၢ်အံၤန့ၣ် အတၢ်အိၣ်ဖှိၣ်ဒီးဟံၣ်ဖိဃီဖိန့ၣ် ဟဲဒီးတိစၢၤမၤစၢၤပှၤ ဟဲမံလၢ ကီၢ်နၢ်ဝဲဟံၣ်လၢကၠိကရၢၢ် ဒီးလဲၤဆူထံဒိၣ်နိယွၤအလီၢ် လဲၤဟ့ၣ်မၤစၢၤတၢ် လၢစဲးချံအိၣ်ဒီး ယတသးပ့ၤနီၣ်ဘၣ် ကရၢခိၣ်တဂၤတဂၤဒုဒီးအိၣ်ဒီးအတၢ်ဂ့ၢ်ဖိသ့ၣ်တဖၣ်ခဲလၢာ်လီၤ. အဃိဒီး ပသးပ့ၤနီၣ်တသ့ဒီးအိၣ်အါမးလီၤ. အဃိဒီးစံးဘျုးဘၣ်က့ၤ ခဝ့ၡၢၣ်ခိၣ်နၢ်လၢနဲၣ်ရွဲၣ်တီ လၢကရၢခိၣ်တီသ့ၣ်တဖၣ်လၢ ယဘၣ်ထွဲတ့ၢ်လၢအံးက့ၤကွၢ်က့ၤယၤ လၢယမၤသကိးတၢ်အဆၢကတီၢ်လီၤ. လၢဘၣ်ထွဲလၢကီၢ်တခီန့ၣ် ပဝဲအံၤ ကီၢ်ခိၣ်အံၤန့ၣ်ဒီး အဆိကတၢၢ် ယကဲထီၣ်နဲၣ်ရွဲၣ်န့ၣ် ယကီၢ်ခိၣ်န့ၣ်မ့ၢ်ဒၣ် ယဖါတံၢ်သရၣ်ဒိၣ်ပီၢ်မၠီလီၤ. ခီဖျိယတၢ်အိၣ်ဖှိၣ်သရၣ်လီၤ. အဝဲကဲကီၢ်ခိၣ်ဆၢကတီၢ်ဟ့ၣ်ဂံၢ်ဘါက့ၤယၤ ကတဲာ်ကတီၤန့ၢ်ယၤ တၢ်ကူၣ်ဘၣ်ကူၣ်သ့တီတထီၣ်ဘးအဃိန့ၣ် ဒ်သိးဒီးနုာ်လီၤမၤလၢခဝ့ၡၢၣ်န့ၣ်ဒီး ကအိၣ်ဒီး အပတီၢ်ဖိတခါအဂီၢ်လၢတၢ်ခ့ပှၤတၢ်မၤန့ၣ် အဝဲတဲာ်လိာ်ဃိလိာ်ဒီးတၢ်အိၣ်ဖှိၣ်ဒီး ဒ်သိးဒီး ယမ့ၢ်ခီဖျိအဃိန့ၣ်ဒီး ယမၤတၢ်လၢကီၢ်အဃိန့ၣ်ဒီး အဝဲခီဖျိ တၢ်အိၣ်ဖှိၣ်တီၢ်လၢယကဒိပာ်ဆူယကဟံးန့ၢ်အါထီၣ်မူဒါ အဃိန့ၣ်ဒီး ယဖါတံၢ်န့ၣ် ကတဲာ်ကတီၤန့ၢ်ယၤဒ်န့ၣ်အသိးအဃိ ခီဖျိလၢအဝဲတၢ်ကတဲာ်ကတီၤဒီး ယပာ်ဆူဘၣ်ဖဲ 2006 နံၣ် ဒီးယပာ်ဆူဝံၤဒီးအလီၢ်ခံဒီးယဖါတံၢ်န့ၣ် လဲၤပူၤကွံာ်ဟီၣ်ခိၣ်လီၤ. သ့ၣ်ညါထွဲဘၣ်ဝဲဒၣ်ကမံသူၣ်မံသးလၢအဂီၢ်စ့ၢ်ကီးလီၤ. ဒီးလၢခံတဂၤအံၤန့ၣ်မ့ၢ်ဒၣ်ပကီၢ်ခိၣ်ခဲအံၤသရၣ်ဒိၣ်လါဖိလီၤ. စးထီၣ်လၢအဝဲကဲကီၢ်ခိၣ်တုၤခဲအံၤန့ၣ်ဒီး ပမၤသကိးတၢ်ဒီးအီၤလီၤ. ဒီးကီၢ်ခိၣ်ခံဂၤတဂၤမ့ၢ်ဝဲဒၣ်သရၣ်ဒိၣ် John Amos ဒုးလၢပူၤကွံာ်ဟီၣ်ခိၣ်လံ, ဒီးကီၢ်ခိၣ်စၢၤလၢ ခံဂၤတဂၤအီၤကဲထီၣ်ဝံၤကီၢ်ခိၣ်စၢၤသရၣ်ဒိၣ်စၢ်စံတူ, ပမၤသကိးဘၣ်တၢ်မူဒိၣ်မးလီၤ. ကီၢ်ခိၣ်သ့ၣ်တဖၣ်ဟံးစုနဲၣ်ကျဲဟ့ၣ်ဂံၢ်ဟ့ၣ်ဘါပှၤ တၢ်လီၤပျဲၢ်လီၤဃိ တၢ်ဂံၢ်စၢ်ဘါစၢ်မ့ၢ်အိၣ်ဘၣ်ဆၣ်ဒီး အဝဲသ့ၣ်နၢ်ပၢၢ်စၢၤပှၤ လၢကီၢ်တၢ်ဖံးတၢ်မၤအပူၤလီၤ. အဃိန့ၣ်ဒီးမၤတၢ်လၢ ပှၤကညီဘျၢထံခရံာ်စၢၣ်ဘၣ်ထွဲလၢကီၢ်တၢ်ဘၣ်ထွဲန့ၣ် ပကီၢ်ခိၣ်သ့ၣ်တဖၣ်မ့ၢ် ပှၤလၢဟ့ၣ်ဂံၢ်ဘါပှၤအိၣ်ပိာ်မၤစၢၤပှၤခူဘံၣ်ကယာ်ဘၢပှၤလီၤ. ဒီးပပျၢ်ဘၣ်အဝဲသ့ၣ်အသူၣ်ဂ့ၢ်သးကျိၤ, အဝဲသ့ၣ်အတၢ်အံးထွဲကွၢ်ထွဲဟံးစုနဲၣ်ကျဲယၤလီၤ.